အဆိန့ၣ်စံးဘျုးက့ၤကစၢ်ယွၤဒိၣ်မး လၢန့ၢ်ဘၣ်ဒံးတၢ်ဆၢကတီၢ်အသီတနံၤ, န့ၢ်ဘၣ်ဒံးမုၢ်နံၤဃံလၤ, မုၢ်နံၤလၢအဂ့ၤအသီတနံၤ, ကစၢ်ယွၤန့ၣ် အဘျုးအဖှိၣ်ဝဲလီၤထူလီၤယိာ်လီၤ. ဒီပုၢ်ဝဲၢ်, ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤကိးဂၤဒဲးလီၤ. ကစၢ်ယွၤန့ၣ် မ့ၢ်ကစၢ်ယွၤလၢအမူဝဲလီၤထူလီၤယိာ်လီၤ. ကစၢ်ယွၤလၢပဘါအီၤတဂၤအံၤ မၤတၢ်လီၤလးသ့လီၤ. ကစၢ်ယွၤလၢပဘါအီၤတဂၤအံၤ အဝဲတီဝဲဒီးအကလုၢ်လီၤ. ကစၢ်ယွၤလၢပဘါအီၤတဂၤအံၤ အဘျုးအဖှိၣ်အိၣ်ဝဲအါမး ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ်. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤစိၤဃၣ်န့ၣ်တက့ၢ်. ဒီပုၢ်ဝဲၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ. ဒီပုၢ်ဝဲၢ်, တနံၤအံၤ သးဝဲဟဲဂံၢ်ဟဲဘါသုလၢ လံာ်စီဆှံ သၢဆၢ, ယတၢ်ဟ့ၣ်ဂံၢ်ဟ့ၣ်ဘါန့ၣ် မ့ၢ်ဝဲ ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကတုၤလၢတၢ်အုၣ်က့ၤခီၣ်က့ၤလီၤ. ပကကွၢ်ဖဲ ယိၤဟၣ်ဆၢဒိၣ် 3, ယိၤဟၣ်ဆၢဒိၣ် 3 အဆၢဖိ 17, 18. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိ ကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢတစူၢ်တနာ်ဘၣ်အီၤန့ၣ် ကဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. လံာ်စီဆှံပာ်ဖျါဝဲလၢတၢ်မ့ၢ်တၢ်တီဒီပုၢ်ဝဲၢ်, ကစၢ်ယွၤမၢလီၤအဖိခွါလၢဟီၣ်ခိၣ်အံၤ, ဆူဟီၣ်ခိၣ်အံၤ, ဒ်သိးအကစံၣ်ညီၣ်ဟီၣ်ခိၣ်ဖိတမ့ၢ်ဘၣ် လံာ်စီဆှံတဲဝဲ, မ့ၢ်ဒ်သိးဟီၣ်ခိၣ်ဖိ ကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤလီၤ. ကစၢ်ယွၤပျဲလီၤဝဲကစၢ်ယ့ၣ်ၡူးခရံာ်လၢဟီၣ်ခိၣ်အံၤ, တမ့ၢ်လၢကစၢ် ကဟဲစံၣ်ညီၣ်ပှၤဟီၣ်ခိၣ်ဖိဘၣ်. မ့ၢ်ဒ်သိးနၤယၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤ ကသ့ၣ်ညါက့ၤတၢ်အုၣ်က့ၤခီၣ်က့ၤ ဒီးပကသ့ၣ်ညါက့ၤတၢ်မ့ၢ်တၢ်တီ, မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိဘၣ်န့ၣ် ပတုၤလၢတၢ်အုၣ်က့ၤခီၣ်က့ၤတသ့ဘၣ် ဒီပုၢ်ဝဲၢ်နၤယၤ. ပတုၤက့ၤတၢ်ဘျုးတၢ်ဖှိၣ်, ပတုၤက့ၤလၢတၢ်အုၣ်က့ၤခီၣ်က့ၤန့ၣ် ခီဖျိလၢကစၢ်ယ့ၣ်ၡူးခရံာ်အဃိလီၤ. ဒီးတဲပှၤလၢစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပတဘၣ်ဘၣ်တၢ်စံၣ်ညီၣ်ဘၣ်. မုၢ်နံၤခံကတၢၢ်တၢ်စံၣ်ညီၣ်န့ၣ်အိၣ်ဝဲလီၤ ဒီပုၢ်ဝဲၢ်. ဖဲပအိၣ်မူအခါ တၢ်စံၣ်ညီၣ်တဘၣ်ပှၤဘၣ်. လၢမုၢ်နံၤခံကတၢၢ်န့ၣ် တၢ်စံၣ်ညီၣ်အိၣ်ဝဲလီၤ. ဖဲပအိၣ်မူအခါ ပအိၣ်မူသူၣ်ဖှံသးညီ, ပမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်န့ၣ် ပကဘၣ်တၢ်စံၣ်ညီၣ်လီၤ လံာ်စီဆှံတဲဝဲ. မ့မ့ၢ်ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်, လံာ်စီဆှံတဲဝဲ. ပှၤလၢတစူၢ်က့ၤနာ်က့ၤအီၤဘၣ်န့ၣ် ကဘၣ်တၢ်စံၣ်ညီၣ်ခဲကနံၣ်လီၤဒဲး, ခီဖျိလၢတနာ်ယွၤအဖိခွါတဂၤဃီအမံၤလီၤ. ကဘၣ်တၢ်စံၣ်ညီၣ်ခဲအံၤလီၤ ဒီပုၢ်ဝဲၢ်. တၢ်စံၣ်ညီၣ်န့ၣ် အဘၣ်န့ၣ်အမျိုးမျိုး, ပနၢ်တပၢၢ်ဘၣ် တဘျီတခီၣ်န့ၣ် တၢ်စံၣ်ညီၣ်န့ၣ်ဟဲဝဲအကျဲဘိဘိ. တၢ်စံၣ်ညီၣ်ကဘၣ်နၤလၢ နဘၣ်ဆူးဘၣ်ဆါ, တၢ်စံၣ်ညီၣ်ကဘၣ်နၤလၢ နခိၣ်တၢ်ဃံမူၤ, ခိၣ်တၢ်ဃံဆါလဲၤလိာ်, တၢ်စံၣ်ညီၣ်ကဘၣ်နၤလၢ နအိၣ်ဒီးတၢ်ဆိကမိၣ်အါ, တၢ်စံၣ်ညီၣ်သ့ၣ်တဖၣ်န့ၣ်ဘၣ်နၤခဲခဲလီၤ. လံာ်စီဆှံတဲဝဲဒၣ်, နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နတဘၣ်ဘၣ်တၢ်စံၣ်ညီၣ်ဘၣ်. ဖဲပကကွၢ်ဖဲလံာ်စီဆှံ ရိမ့ၤဆၢဒိၣ် 10 ဆၢဖိ 9, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနာ်လၢနသး, လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်, နကတုၤလၢတၢ်အုၣ်က့ၤခီၣ်က့ၤလီၤ ဒီပုၢ်ဝဲၢ်. ဖဲပအိၣ်မူအခါ ပှၤလၢပကဘၣ်စူၢ်က့ၤနာ်က့ၤအီၤန့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်လီၤ. ပှၤလၢတစူၢ်က့ၤနာ်က့ၤအီၤဘၣ်န့ၣ် တတုၤလၢတၢ်အုၣ်က့ၤခီၣ်က့ၤဘၣ်. လံာ်စီဆှံပာ်ဖျါလၢတၢ်မ့ၢ်တၢ်တီလီၤ ဒီပုၢ်ဝဲၢ်, တမ့ၢ်ယတဲန့ၢ်ဘၣ်. ယတဂ့ၤဘၣ်, ကစၢ်ခရံာ်ဂ့ၤဝဲ. လၢဟီၣ်ခိၣ်ချၢအံၤ လံာ်စီဆှံတဲဒၣ် ပတဘၣ်ဟးကိးပှၤညီလၢကစၢ်နီတဂၤဘၣ်. ပကစၢ်ယွၤန့ၣ်အိၣ်ဝဲတဂၤလီၤ. မ့ၢ်ပှၤလၢအတ့လီၤမူခိၣ်ဒီးဟီၣ်ခိၣ်, မ့ၢ်ပှၤလၢအအဲၣ်ပှၤ, ခီဖျိလၢအဘျုးအဖှိၣ်အဃိန့ၣ် အဝဲဟ့ၣ်လီၤဝဲဒၣ်အဖိခွါ ကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်, ဟဲလီၤလၢဟီၣ်ခိၣ်န့ၣ် တမ့ၢ်လၢကဟဲစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကသ့ၣ်ညါက့ၤတၢ်အုၣ်က့ၤခီၣ်က့ၤအဃိန့ၣ် ကစၢ်ယွၤန့ၣ်ဟ့ၣ်လီၤဝဲအဖိခွါ. လံာ်စီဆှံတဲဝဲ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ယိၤဟၣ်ဆၢဒိၣ် 3 ဆၢဖိ 16 န့ၣ် တဲဝဲဒ်န့ၣ်. နၤယၤပှၤစူၢ်က့ၤနာ်က့ၤတၢ်ဖိ ပကဘၣ်ဒိးသန့ၤသးလၢကစၢ်ယွၤအအိၣ်, ပကဘၣ်ဟံးန့ၢ်တၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်ပှၤတခါန့ၣ်, ကစၢ်ယွၤဟ့ၣ်ပှၤအဖိခွါကစၢ်ယ့ၣ်ၡူးခရံာ်. ဒီပုၢ်ဝဲၢ်သ့ၣ်, ယတဲဒၣ် ယတထံၣ်သုဘၣ်. ယနာ်လၢသုကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ. ဒီပုၢ်ဝဲၢ်သ့ၣ်တဖၣ်န့ၣ် အါမး ပထံၣ်ဘၣ်လၢ တသ့ၣ်ညါဒံးကစၢ်ခရံာ်ဘၣ်အိၣ်ဒံး, တသ့ၣ်ညါဒံးကစၢ်ယွၤဘၣ်အိၣ်ဒံး. လံာ်စီဆှံလၢအသီတတီၤန့ၣ် ဟီတဲဝဲဒၣ်လၢ တမ့ၢ်ယဟဲက့ၤကိးက့ၤပှၤတီပှၤလိၤဘၣ်, ယဟဲက့ၤကိးပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤသးလီၤ. ဒီပုၢ်ဝဲၢ်, ယွၤကလုၢ်ကထါတဲနမ့ၢ်ပီၢ်ယၢ်လီၤက့ၤသးန့ၣ် ကစၢ်ခရံာ်န့ၣ်တူၢ်လိာ်နၤ, ကစၢ်ခရံာ်န့ၣ်အဲၣ်လီၤ. တၢ်လံာ်စီဆှံတဲလၢတၢ်မ့ၢ်တၢ်တီလီၤ. တမ့ၢ်ယဟဲက့ၤကိးက့ၤပှၤအတီအလိၤဘၣ်. ဟီၣ်ခိၣ်အံၤ, ဟီၣ်ခိၣ်ချၢဃံအံၤန့ၣ် ပှၤအတီအလိၤတအိၣ်နီတဂၤဘၣ်. အိၣ်ပှၤတၢ်ဒဲးဘးဖိခဲလၢာ်လီၤ. နၤယၤန့ၣ် ပလီၤစၢၤလီၤသွဲၣ်လၢ နၢအုၣ်စီၤဒၣ်န့ၣ် အစိၤန့ၣ် တုၤလီၤလၢပစိၤန့ၣ် ပကဲပှၤတၢ်ဒဲးဘးဖိခဲလၢာ်လီၤ. ဘၣ်ဆၣ်န့ၣ် ကစၢ်ခရံာ်တဲလၢ ယဟဲက့ၤကိးက့ၤပှၤအတီအလိၤတမ့ၢ်ဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်လၢ နကမၤတၢ်ဒဲးဘးမနုၤလဲၣ်, နကမၤကမၣ်မတၤဒ်လဲၣ်. နမ့ၢ်ပီၢ်ယၢ်လီၤက့ၤနသး ဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကတုၤလၢတၢ်အုၣ်က့ၤခီၣ်က့ၤလီၤ. ဒီပုၢ်ဝဲၢ်, ယအဲၣ်နၤ, ယအဲၣ်ဒိးဟဲရှဲဒီးနၤ ဘၣ်ဃးလၢကစၢ်ယ့ၣ်ၡူးခရံာ်, ဘၣ်ဃးလၢကစၢ်ယွၤအတၢ်မၤဂ့ၤ, ကစၢ်ယွၤအဘျုးအဖှိၣ်တခါအံၤ. ကစၢ်ယွၤအဘျုးအဖှိၣ်န့ၣ် အိၣ်ဝဲကိးနံၤဒဲးလီၤထူလီၤယိာ်လီၤ. ဒီပုၢ်ဝဲၢ်, မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် နၤဒီးယၤန့ၣ် လၢပှၤသံအကျါန့ၣ် ပသံလံ. ဘၣ်မနုၤအဃိလဲၣ်, ကစၢ်ယွၤဟ့ၣ်ပှၤအဘျုးအဖှိၣ်, အဟ့ၣ်ပှၤတၢ်သးမူတခါအံၤ, ပမူဘၣ်ဒံး, ပကသါဘၣ်ဒံး. တၢ်ကသါလၢပကသါအီၤန့ၣ် တဘၣ်ဆိကမိၣ်လၢပကစၢ်ဒၣ်ဝဲကသါန့ၢ်ဘၣ်. ကဲကစၢ်ယွၤတၢ်ဟ့ၣ်လီၤ. ကဲတၢ်မူကသါခါန့ၣ် ဟဲခီၣ်ထံးခီၣ်ဘိဖဲလဲၣ်, လၢကစၢ်ယွၤတ့လီၤပှၤကညီလၢဟီၣ်ခိၣ်မူအူသးဖိတၢ်နုာ်ဒီးပှၤကညီန့ၣ် သးသမူန့ၣ်ဟဲထီၣ်ဖဲန့ၣ်. ဘၣ်ဆၣ်တၢ်မူတခါန့ၣ် ဒ်သိးယတဲလၢပူၤကွံာ်န့ၣ်, တမ့ၢ်ထဲပှၤကညီဘၣ်, ဆၣ်ဖိကီၢ်ဖိသ့ၣ် ခဲလၢာ်လီၤ. ဆၣ်ဖိကီၢ်ဖိနာ်က့သ့ၣ်ဒ်န့ၣ်အသိးလီၤ. တၢ်မူမ့ၢ်တအိၣ်ဘၣ်, တၢ်ကသါမ့ၢ်တအိၣ်ဘၣ်န့ၣ်သံလီၤ. ကစၢ်ယွၤအဘျုးအဖှိၣ်အဃိန့ၣ် ကစၢ်ယွၤတၢ်အဲၣ်, ကစၢ်ယွၤတၢ်မၤဂ့ၤမၤဝါအံၤ ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ် ဒီပုၢ်ဝဲၢ်နီၤ. ဒီး ကစၢ်ယွၤန့ၣ် အတီဒီးကလုၢ်လံာ်စီဆှံတဲဝဲ, နမ့ၢ်ဃ့ဒၣ်န့ၣ် ဝဲဟ့ၣ်နၤလီၤ ဒီပုၢ်ဝဲၢ်. ယဲဒုးယပလၢၢ်ဘၣ်လၢ ကစၢ်ယွၤလၢယဘါအီၤတဂၤဒီး ယနာ်အီၤဘၣ်မနုၤလဲၣ်, ယမ့ၢ်ဃ့ဒၣ်န့ၣ်ဟ့ၣ်ယၤလီၤ. တၢ်လၢနလိၣ်န့ၣ်ဃ့ ဒီပုၢ်ဝဲၢ်, ဃ့လၢတၢ်သးအိၣ်, ကွၢ်တၢ်လိၤလိၤဆူကစၢ်ယွၤအအိၣ်, နဃ့တဘျီတန့ၢ်ဘၣ်, ခံဘျီတန့ၢ်ဘၣ်, သၢဘျီတန့ၢ်ဘၣ်, စဲးဃ့ တဘျီတခီၣ်န့ၣ် ကစၢ်ယွၤတဟ့ၣ်နၤဒၣ်ရဲၣ်ဘၣ်. ဒီပုၢ်ဝဲၢ်, ယအဲၣ်ဒိးဟဲရှဲဒီးနၤ, သန့ၤသးလၢကစၢ်ယွၤ, နမ့ၢ်အိၣ်ဖဲလဲၣ်, နမ့ၢ်အိၣ်တၢ်လီၢ်ဖုလဲၣ်တပူၤဂ့ၤန့ၣ် ဟဲက့ၤပီၢ်ယၢ်လီၤက့ၤနသး, ကစၢ်ယွၤခရံာ်န့ၣ် ဘူးထီၣ်လံ တၢ်ဆၢကတီၢ်လၢကစၢ်ခရံာ်ဟဲက့ၤထီၣ်ဟဲက့ၤန့ၣ်, ဒီပုၢ်ဝဲၢ်, ကစၢ်ခရံာ်တဲလံ ပှၤလၢစူၢ်က့ၤနာ်က့ၤယၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. မ့မ့ၢ်ပှၤလၢတစူၢ်က့ၤနာ်က့ၤယၤဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်ခဲကနံၣ်အံၤလီၤ. ခီဖျိလၢတနာ်ဘၣ်ယွၤအဖိခွါအမံၤအဃိလီၤ. ဒီပုၢ်ဝဲၢ်, ယဆၢမုၢ်လၢ်လၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဖဲသုအိၣ်မူအခါ တချုးလၢသုသးသမူဟးထီၣ်ဒံးဘၣ်အဆၢကတီၢ်န့ၣ်, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဟဲက့ၤပီၢ်ယၢ်လီၤက့ၤသး ဒီပုၢ်ဝဲၢ်, ပမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်န့ၣ် ပတတုၤလၢမူခိၣ်ဘၣ်, ပတတုၤလၢတၢ်အုၣ်က့ၤခီၣ်က့ၤဘၣ်ဘၣ်နီၤ. ယဆၢလၢသုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဖဲသုအိၣ်မူအခါ, ဒီးဖဲလၢ ပသးသမူမ့ၢ်တအိၣ်လၢၤဘၣ်န့ၣ်, ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကက့ၤအိၣ်ဘၣ်လၢမူခိၣ်. ယဆၢမုၢ်လၢ်လၢသုကက့ၤအိၣ်ဘၣ်လၢမူခိၣ်ကိးဂၤဒဲး ဒ်သိးကစၢ်ယ့ၣ်ၡူးခရံာ်က့ၤအိၣ်အသိးန့ၣ် ကစၢ်ယ့ၣ်ၡူးခရံာ်တဲ ဖဲယအိၣ်လီၢ်န့ၣ် သုကက့ၤအိၣ်ဘၣ်ဖဲန့ၣ်လီၤ. ပှၤလၢစူၢ်က့ၤနာ်က့ၤအီၤန့ၣ် မ်သုကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲးတက့ၢ်. မ်ယွၤကဆိၣ်ဂ့ၤနဟံၣ်ဖိဃီဖိ, ဒီးဆိၣ်ဂ့ၤယဟံၣ်ဖိဃီဖိတက့ၢ်. အၤမ့ၣ်.